ဟါလၢအဂ့ၤနီၤ ဂီၤမီၢ်သကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, တဟါညါလၢဃုာ်ကျါပူၤ တၢ်ကသုၣ်က့ၤမး ဒီးဘၣ်လၢမူခိၣ်ယီၤထီၣ်က့ၤကါအံၤ, ဒီးယထံၣ်န့ၢ်တၢ်ကစီၣ်တခါအံၤန့ၣ် နီၢ်ကီၢ်န့ၣ် တၢ်ကစီၣ်တခါအံၤန့ၣ် ကဲထီၣ်ဝဲအသးတဘျုးအသီလံ, ပကတဲမးလၢမဟါတနွံသ့ၣ်သ့လီၤ. ဘၣ်ဆၣ်သနာ်က့ ယိၤအတၢ်ကစီၣ်ဒီး အတၢ်ကစီၣ်သန့အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤန့ၣ် ဟဲတဲလီၤညီဝဲဒၣ် ကိးသန့ဒဲး လၢဃုာ်ဒီးပှၤလၢအတဲတၢ်ကစီၣ်လၢ YouTube အပူၤသ့ၣ်တဖၣ်နီၤ. အဃိသတးန့ၣ် ယအဲၣ်ဒိးဟဲပဲာ်ထံနီၤဖးလိာ်ကွဲကွၢ်လၢ ပှၤသီၣ်တဂၤက့နီၤ ဒီပုၢ်ဝဲၢ်နကနၣ်ပၠးကွၢ်ဒၣ်ဒီး မ့ၢ်ဘၣ်တဘၣ်ကန့ၣ်ဒီး မၤတဘၣ်က့ဘၣ်နီၤ. အဃိသတးန့ၣ် ဒ်သိးတၢ်ကစီၣ်လၢပသ့ၣ်ညါန့ၣ် အခိၣ်တီမ့ၢ်ဝဲ ယကတဲမးလၢ Zelensky Ukraine အကီၢ်ခိၣ်လဲၤဝဲဒၣ်ဆူ ကီၢ်အ့စံယါ ဒီးကတိၤဆါဝဲဒၣ်တရူးအပဒိၣ် ပကတဲမးန့ၣ် ကတိၤဆါဝဲဒၣ်တရူးအပဒိၣ် ဒီးပကွၢ်က့ၤလၢတၢ်ကစီၣ်န့ၣ် နီၢ်ကီၢ်ခီန့ၣ် တမ့ၢ်လၢ အဝဲဒၣ်လဲၤဝဲဒၣ်ဒီးလဲၤဟးလိာ်ကွဲတမ့ၢ်ဘၣ်, မ့ၢ်ဝဲဒၣ်တၢ်လဲၤအိၣ်ဖှိၣ်နီၤ, လဲၤအိၣ်ဖှိၣ်ဘၣ်ဃးလၢ တၢ်မုာ်တၢ်ခုၣ် ဝံသးစူၤ ထံကီၢ်အတၢ်ဂၢၢ်တၢ်ကျၢၤနၤဧၢနီၤ, ကိးဝဲဒၣ်မံၤလၢ Shangri-La Dialogue အဝဲန့ၣ်မ့ၢ်ဟီၣ်ခိၣ်ဒီဘ့ၣ်အတၢ်အိၣ်ဖှိၣ် ဒီးအိၣ်ကဲထီၣ်ဝဲသးမးမး တနံၣ်ညါခီန့ၣ် Singapore ခီန့ၣ် အဝဲကဲဝဲဒၣ်ပှၤတူၢ်လိာ်တၢ်နီၤ. အဃိသတးန့ၣ် Zelensky န့ၣ် လၢအလီၢ်ခံတခီန့ၣ် အိၣ်ထဲတၢ်ဒုးတၢ်ယၤလီၤ. ဘၣ်ဆၣ်သနာ်က့ ပကွၢ်ဖျါမးလၢ အဝဲမ့ၢ်ကီၢ်ခိၣ်လၢ Ukraine တဂၤလၢအိၣ်ဒီးတၢ်ဂုာ်ကျဲးစၢးသပှၢ်ကတၢၢ်လၢအထံကီၢ်ဒီးတၢ်သဘျ့အဂီၢ်စ့ၢ်ကီးလီၤ. ဒီးပမ့ၢ်ကွၢ်က့ၤတၢ်ဒုးတၢ်ယၤလၢ Ukraine အကီၢ်န့ၣ် မ့ၢ်ဟီၣ်ခိၣ်ဒီဘ့ၣ် တၢ်ဒုးလၢဟီၣ်ကဝီၤခဲလၢာ်ခဲဆ့ အကဒိၣ်ဝဲကတၢၢ် Ukraine ဒီး Russia တၢ်ဒုးနီၤ ပကတဲမး, မ့မ့ၢ်အံၣ်စရ့လးဒီး Hamas မတၤဒ်လဲၣ်န့ၣ် အဝဲဒၣ်ဘၣ်တၢ်ပာ်ပနီၣ်လၢဆံးဒံး, ဒီးလၢ ကီၢ်ပယီၤအတၢ်ဒုးန့ၣ်ဆံးဒံးနီၤ, Ukraine တၢ်ဒုးန့ၣ် မ့ၢ်တၢ်ဒုးလၢအဒိၣ်အမုၢ် ပပာ်မၤဝဲဒ်န့ၣ် ဒိၣ်ကတၢၢ်လၢမုၢ်မဆါတနံၤညါမး ပကတဲဒီးကွၢ်တၢ်အဒိန့ၣ် တၢ်ကစီၣ်န့ၣ် ယလဲၤကနၣ်တၢ်ကစီၣ်တဘျုးသန့ဒီး တဲဝဲဒၣ် တဂၤတမံၤတဂၤတမျိုးလီၤနၤဧၢ, တနီၤနီၤထံၣ်ဝဲဒၣ်တမျိုး တနီၤနီၤဒီး လီၤကျီလီၤသး လီၤပလီၢ်လီၤသးဒီး အိၣ်က့ၤနီၤ, ဒီးအဝဲဟဲအိၣ်ဖှိၣ်ဝဲဒၣ်လၢ Singapore တဘျီညါအံၤနီၤ ဒိးန့ၢ်ဝဲဒၣ်တၢ်ခွဲးတၢ်ယာ်တခါနီၤ, ဟဲအိၣ်ဖှိၣ်ဝဲလၢဘၣ်ဃးထံကီၢ်တၢ်ဂၢၢ်တၢ်ကျၢၤန့ၣ် ဝံသးစူၤမုၢ်ဆဲးယမဲာ်တစဲးဖိနၤနီၤ, ဒိးန့ၢ်ဝဲဒၣ်တၢ်ခွဲးတၢ်ယာ်တခါလၢအဝဲကဟဲကစံးကတိၤတၢ်နီၤ, ဒီးအဝဲ အတၢ်စံးကတိၤန့ၣ် Zelensky Ukraine အကီၢ်ခိၣ်န့ၣ် အဝဲတပျ့ၤဃီၤဝဲဒၣ်တရူးတခါအံၤ နီၢ်ကီၢ်ခီဒုးဘၣ်ဒိဖးဆါလၢတရူးအဂီၢ်က့ၤ, ဒီးတၢ်ကမ့ၢ်ဘၣ်ဖုးတၢ်မ့ၢ်တၢ်တီ လၢအဝဲဒၣ်သ့ၣ်ညါဝဲ ပတယာ်တဘၣ်ဘၣ်နီၤ တၢ်တခါန့ၣ်, ဒီးပှၤတနီၤနီၤန့ၣ် လၢတၢ်ကစီၣ်ပူၤန့ၣ် အိၣ်ဃူဝဲဒၣ် Ukraine, တနီၤနီၤအိၣ်ဃူဝဲဒၣ် Russia အိၣ်ဃူဝဲဒၣ်တရူး အိၣ်ဃူဝဲဒၣ်ကီၢ်အမဲရကၤ တယၢ်ဖးတဒ်သိးဘၣ်နီၤ. အဃိသတးန့ၣ် ယိၤအကီၢ်နာ်က့ ပှၤထံဖိကီၢ်ဖိနာ်က့ တၢ်ထံၣ်န့ၣ် အါဂၤဒီးအမံၤစ့ၢ်ကီးလီၤ. ဒီးဒီပုၢ်ဝဲၢ်တၢ်တထံၣ်လၢ Zelensky တဲဝဲဒၣ်န့ၣ် တဲဝဲဒၣ်ဒ်အံၤနီၤ, တဲဝဲဒၣ် Russia န့ၣ် အဝဲဒၣ်တၢ်သူအီၤဝဲဒၣ်တရူးအတၢ်စိတၢ်ကမီၤ, တရူးန့ၣ်အိၣ်လၢတၢ်လီၢ်ခံ မၤတၢ်ဒုးခူသူၣ် တပာ်ဖျါသးဘၣ်, ဆီၣ်ထွဲတၢ်ကပၤအါဒိၣ်မးလၢတၢ်စုတၢ်ကဝဲၤဒီး ဆါအီၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ်, ဒီးခံမံၤတမံၤန့ၣ် တဲဝဲတရူးသူဝဲဒၣ်အကလူးသ့ၣ်တဖၣ် လၢလဲၤအိၣ်သကိးဝဲထံကီၢ်တဘ့ၣ်ဒီးတဘ့ၣ်လၢ Asia အပူၤန့ၣ်, ဒ်သိးလၢကလဲၤဖုလဲၤဝဲဒၣ် ကလဲၤတဲလီၤသူၣ်လီၤသးဝဲဒၣ်လၢ နတဘၣ်လဲၤအိၣ်ဖှိၣ်လၢ Ukraine အတၢ်မုာ်တၢ်ခုၣ်အတၢ်အိၣ်ဖှိၣ်တဘျီညါအံၤ လၢ Switzerland တဂ့ၤ, တၢ်အိၣ်ဖှိၣ်လၢ ထံကီၢ်တၢ်မုာ်တၢ်ခုၣ် ဘၣ်ဃးတၢ်ဒုးတၢ်ယၤလၢကကဲထီၣ်က့ၤတၢ်မုာ်တၢ်ခုၣ်တခါအံၤ ကဘၣ်တၢ်ဒုးအိၣ်ထီၣ်လၢကီၢ် Switzerland ဖဲ 15 သီ ဒီးတုၤလၢ 16 သီလၢတလါညါအံၤနီၤ. အဃိသတးန့ၣ် ထံကီၢ်ကါဃၢၤလၢအဆဲးလီၤတ့ၢ်အမံၤလၢကလဲၤဝဲဒၣ် အၢၣ်လီၤကျီလီၤအသးလီၤတံၢ်လီၤဆဲးန့ၣ် အဝဲဒၣ်အိၣ်ဝဲခဲလၢာ်ခဲဆ့န့ၣ် 107 ဘ့ၣ်လၢကလဲၤဝဲန့ၣ်, မ့မ့ၢ်ပှၤလၢတလဲၤဘၣ်န့ၣ် လီၤတံၢ်လီၤဆဲးန့ၣ် Russia န့ၣ်လီၤ. တလဲၤဘၣ် ဘၣ်မတၤဒ်လဲၣ်, တဘၣ်တၢ်ကွဲအီၤဘၣ်. တဘၣ်တၢ်ကွဲးအီၤလၢပှၤပၢၤလီၢ်ဆ့ၣ်နီၤဒိၣ်ဘၣ်. အဃိသတးလဲၤ အဝဲဒၣ်န့ၣ် တအဲၣ်ဒိးလဲၤဝဲစ့ၢ်ကီးဘၣ်. ဒီးပှၤခံကီၢ်တကီၢ်န့ၣ် မ့ၢ်ဝဲဒၣ်တရူးပာ်ဖျါထီၣ်က့ၤဝဲအသးလၢ အတလဲၤဝဲစ့ၢ်ကီးဘၣ် ဖဲလၢ Zelenskyy ကတိၤတၢ်ဝံၤအလီၢ်ခံနီၤ, ပကလဲၤပဲာ်ထံနီၤဖးဘၣ်သကိးဒီးကွၢ်နီၤ, တၢ်တခါအံၤန့ၣ် ပကွၢ်ကွၢ်တၢ်ကစီၣ်ဝံၤဒီး ပတၢ်ဆိကမိၣ်ဆှၢပှၤဂၤမံၤဂၤမံၤဘၣ်ဆၣ်သနာ်က့ မ့တမ့ၢ်တၢ်လၢအကဲထီၣ်သးသ့ဘၣ်ဒီး ပတဲတဘူးက့ဘၣ်နီၤ ဒီပုၢ်ဝဲၢ်နီၤ. တၢ်တခါအံၤန့ၣ် တဲဝဲဒၣ် Russia အတၢ်ဒုးန့ၣ် Zelenskyy တဲဝဲဒၣ်ဘၣ်ဃးဒီးတရူးန့ၣ်လီၤ. တရူးန့ၣ် ဆီၣ်ထွဲမၤစၢၤဝဲဒၣ်လၢကဒုကဒုလၢတဖျါဘၣ်နီၤ, ပှၤတနီၤနီၤတဲဝဲဒၣ်ဒုးမ့ၢ်, ပှၤတနီၤနီၤတဲဝဲဒၣ်ဒုးတမ့ၢ်ဘၣ်, ပှၤတနီၤနီၤတဲဝဲဒၣ်ဒုး ခီဖျိလၢတရူးန့ၣ် အလိၣ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်တခါလီၤ. မ့ၢ်တဒိးန့ၢ်တၢ်ဘျုးတၢ်ဖှိၣ်နီတမံၤဘၣ်န့ၣ် တရူးတကနၣ်ဃုပှၤထံပှၤကီၢ်နီတဖုဘၣ်, ဒီးအတၢ်ဘၣ်ကဒီးက့ၤ, ဒီးတနီၤနီၤတဲကဒီးဝဲတရူးဒီး Russia န့ၣ် အတၢ်ကဲထီၣ်ဒီသိၣ်ဒီယၢၤယဲ တမၤစၢၤလိာ်သးဘၣ် တသ့ကဒီး, တနီၤနီၤထံၣ်ဝဲလၢအဂ့ၤ တနီၤနီၤထံၣ်ဝဲလၢအတဂ့ၤဘၣ်. အဃိသတးန့ၣ် တုၤမ့ၢ် Zelenskyy ဟဲပာ်ဖျါထီၣ်ဝဲ တၢ်ကတိၤလၢတၢၢ်ဝဲဒၣ်တရူးလၢ အစိစၢၤအပူၤလၢတရူးန့ၣ် မ့ၢ်ပှၤဒ်န့ၣ်ဒ်န့ၣ်ဒ်န့ၣ် ယဆိကမိၣ်ဒီပုၢ်ဝဲၢ်ကသ့ၣ်ညါဝဲဒၣ်အဂ့ၤနီၢ်ယၤ ယတလိၣ်တဲအါထံၣ်လၢၤဘၣ်နီၤ. အဝဲတဲဝဲဒၣ်တရူးန့ၣ် မ့ၢ်ပှၤအိၣ်လၢတၢ်လီၢ်ခံမၤတၢ်ဒုးတၢ်ယၤဒီးတရူးန့ၣ် မ့ၢ်ပှၤလၢအဟးအိၣ်သကိးဝဲထံကီၢ်ဂၤဆှၢဃီၤကလူးလၢ ကဃ့ကညးဃ့ဝံသးစူၤဝဲထံကီၢ် တဘၣ်လဲၤအိၣ်ဖှိၣ်လၢ Switzerland ဘၣ် ဖဲ အဝဲဒၣ်လါယူၤ 15 သီတုၤလၢ 16 သီန့ၣ် ဘၣ်ဃး Ukraine အတၢ်မုာ်တၢ်ခုၣ် ကကဲထီၣ်က့ၤတၢ်မုာ်တၢ်ခုၣ်တခါန့ၣ် တဘၣ်လဲၤတဂ့ၤနီၤ. Zelenskyy န့ၣ် တဲဝဲဒ်န့ၣ် ဘၣ်ဆၣ်ဒီးတထံၣ်ဃီဃီန့ၣ် တရူး အပှၤဘၣ်မူဘၣ်ဒါဘၣ်ဃးလၢပဒိၣ်လၢထံဂၤကီၢ်ဂၤန့ၣ် အပိာ်မုၣ်နီၤ ဟဲထီၣ်ကတိၤဒီး တဲဆၢက့ၤဝဲတထံၣ်ဃီဃီလီၤ. တူၢ်လိာ်ဝဲတသ့ဘၣ်နီၤ. အတဲဝဲဒ်လဲၣ်နီၤ. ယကမၤဖဲအရိအရိလီၤ. ယဆိကမိၣ်သးဒီပုၢ်ဝဲၢ်သ့ၣ်တဖၣ်န့ၣ် ကွၢ်ဘၣ်တၢ်ကစီၣ်အါနီၢ်ယၤဒံး. ယဲဒၣ်န့ၣ် ယမၤလၢက့ခိၣ်ပှၢ်လါယါအံၤန့ၣ် တနံၤတဘျီလီၤ. ယလဲၤထီၣ်ဘၣ်လါဒီး ယကွၢ်ဘၣ်တၢ်ကစီၣ်အဃိသတးန့ၣ် ယလီၤတဲာ်တၢ်ကစီၣ်လၢဒီပုၢ်ဝဲၢ်လီၢ်ခံတပူၤဒီးတပြၢလံ. ကဲ တရူးအပှၤဘၣ်မူဘၣ်ဒါတဂၤလၢပဒိၣ်ဘၣ်ဃးလၢထံဂၤကီၢ်ဂၤအပဒိၣ်က့ၤ အါတက့ၢ်လၢဝဲထီၣ်ကတိၤစဲက့ၤတၢ်ပကိးမးလၢပှၤကတိၤစဲတၢ်လၢထံဂၤကီၢ်ဂၤအခၢၣ်စး လၢပဒိၣ်ထံဂၤကီၢ်ဂၤလၢတရူးအကီၢ်န့ၣ် အဝဲတဲဝဲဒၣ် ပဝဲဒၣ်ပတရူးကီၢ် ပအိၣ်လၢတၢ်ခၢၣ်စးလီၤ. ပတအိၣ်ဃူပှၤနီတဖုဘၣ်. တဲဝဲဒၣ်ဒ်န့ၣ် ပအိၣ်လၢတၢ်ခၢၣ်စးလီၤ ပတအိၣ်ဃူပှၤနီတဖုဘၣ်. ဒီးတၢ်ခံမံၤတမံၤလၢယဖီၣ်န့ၢ်န့ၣ် အဝဲတဲဝဲဒၣ်တၢ်ဒ့စၢၤသ့ၣ်တဖၣ်န့ၣ် မ့ၢ်တၢ်လၢ တၢ်ဆၢကတီၢ်ဒီးတၢ်ဒ့စၢၤန့ၣ် အတကဲလီၤဘၣ်လိာ်သးဒီး ပထံပကီၢ်တၢ်အိၣ်သးဘၣ်အဃိသတးန့ၣ် ပတဲညီလိၤလိၤပလဲၤတသ့ဘၣ်, တကြၢးဒီးပထံကီၢ်တၢ်အိၣ်သးဘၣ်. အဲၣ်ဒိးတဲဝဲဒ်န့ၣ် တၢ်လၢ Switzerland န့ၣ် မ့ၢ်တၢ်ကယံၤတလၢလၢတရူးအဂီၢ် မ့တမ့ၢ်ဘၣ်တၢ်ကတိၤလၢ Zelenskyy တဲဝဲဒၣ်န့ၣ် မ့ၢ်ကဘၣ်ဒိဆါတရူးဒိၣ်တလၢဘၣ်. မ့တမ့ၢ် တရူးန့ၣ် တအဲၣ်ဒိးလဲၤဝဲဘၣ်တဲာ်တဲာ်ဒီးထံၣ်ဃု တထံၣ်ဃုဒီး Ukraine ဘၣ်, ဒီးအဝဲအိၣ်ဃူလၢ Russia တခီဧါ အခီန့ၣ်ဒီး အဝဲပာ်ဖျါထီၣ်ဝဲတၢ်ဂ့ၢ်တဘျုးမံၤ တဲဝဲဒၣ်တၢ်လၢ Zelenskyy တဲဒၣ်န့ၣ် မ့ၢ်တၢ်ကတိၤလၢအတမ့ၢ်တတီဘၣ်. နီၢ်ကီၢ်ခီဒီး Ukraine ကီၢ်ခိၣ် Zelenskyy န့ၣ် တလိၤလိၤကဟဲကတိၤတၢ်ဒီး ကဘၣ်ဒိးန့ၢ်ဝဲဒၣ်ကၠီၣ်တဲၣ်ကိးဝဲလၢခီၣ်မူနီၤ, ဒီးတၢ်မ့ၢ်တၢ်တီန့ၣ် တဘျုးကပၤက့ၤ. သနာ်က့တၢ်လၢတရူးန့ၣ် ပှၤစှၤ ဒ်သိးပှၤတနီၤနီၤ ပာ်ဖျါထီၣ်ဝဲလၢ မ့ၢ်တဒိးန့ၢ်တၢ်ဘျုးတၢ်ဖှိၣ်နီတမံၤဘၣ်န့ၣ် တမၤဘၣ် ပှၤတဒူၣ်န့ၣ် ပှၤဆှးကုၢ်ကလာ်နီၤ, ဒီးပှၤအဲၣ်ဒိးကျဲးစၢးဝဲဒၣ်လၢကမ့ၢ်ဝဲဒၣ် စံးဘၣ်ယဲအ number one လၢဟီၣ်ခိၣ်ဒီဘ့ၣ်, ဒီးမၤဝဲဒၣ်န့ၣ် ပကွၢ်မးလၢမဲာ်တၢ်ကွၢ်န့ၣ် လၢထီၣ်ပှဲၤထီၣ်ဝဲဖးဒိၣ်လံန့ၣ်လီၤ. အဝဲန့ၣ်တရူး အတၢ်စံးဆၢက့ၤဝဲဒၣ် ယတတဲအါထံၣ်လၢၤဘၣ် နီၢ်ကီၢ်န့ၣ်ကွဲးဝဲဒၣ်ဒီဒူၣ်ဒီထၢညါ, ယဆိကမိၣ်လၢပှၤအါဂၤန့ၣ် အဝဲဒၣ်သ့ၣ်ညါသ့ၣ်ခိးဝဲဒၣ်လီၤတံၢ်လီၤဆဲးဂ့ၤနီၢ်မ့ၢ်ယၤဒံး, ဒီး တၢ်ပဲာ်ထံနီၤဖးတစဲးဖိ, ပတဲတဲလံဒီး ပကဘၣ်ဟဲပဲာ်ထံနီၤဖးဘၣ်သကိးတစဲးဖိဒီး, ပမ့မ့ၢ်နာ်က့ၤပှၤကစၢၢ်ခိၣ်ကလိကျါ တအၢနါကါကီၢ် တဖျိထံဖျိကီၢ်ဘၣ် ဘၣ်ဆၣ်သနာ်က့ဒီး တၢ်ကစီၣ်ကရီသ့ၣ်တဖၣ်ဒီး ပကွၢ်ဒီးပဘၣ်ပှဲၤထံအီၤတစဲးဖိ, အဃိသတးန့ၣ်လၢ ယကပှဲၤထံဒီးကွၢ်တစဲးဖိနီၤ ဒီပုၢ်ဝဲၢ်ကနၣ်မ့ၢ်ဘၣ်ဒီးဘၣ် မ့ၢ်တဘၣ်ဘၣ်ဒီး comment သ့နီၤ ဘၣ်နီတမံၤဘၣ်. အယဲဒၣ်န့ၣ် ယအိၣ်လၢကစၢၢ်ခိၣ်ကလိကျါ တမ့ၢ်လၢ ယနုာ်ပၢနါဘှါတၢ် ထဲန့ၣ်တတၢဘၣ်, ဘၣ်ဆၣ်သနာ်က့ ယစံးဘျုးဘၣ်ယဒီပုၢ်ဝဲၢ်သ့ၣ်တဖၣ်လၢအဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးဒိၣ်နီၢ်မးန့ၣ်လီၤ. ဒီးတၢ်ပဲာ်ထံနီၤဖးန့ၣ် အိၣ်ဝဲဒၣ်ဒ်အံၤနီၤ လၢယကစၢ်ပာ်တၢ်ပဲာ်ထံနီၤဖးလီၤနီၤ. ဖဲတၢ်ဒုးတၢ်ယၤအဆၢကတီၢ် ဟီၣ်ခိၣ်အတၢ်ဒုးထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ မၤတၢ်ဒုးတၢ်ယၤအဆၢကတီၢ်န့ၣ် တရူးန့ၣ် အဝဲဒၣ်န့ၣ် ပတဲလၢန့ၢ်ဘျုးနီၤ, ဖဲတၢ်ဒုးတၢ်ယၤအဆၢကတီၢ်န့ၣ် တရူးန့ၣ် ဒိးန့ၢ်ဘၣ်တၢ်န့ၢ်ဘျုး ထီဘိတဘိယူၢ်ဃီန့ၣ်လီၤ. ဒိးန့ၢ်တၢ်န့ၢ်ဘျုးကလီၤ. တဘျုးကပၤ လီၤဆီဒၣ်တၢ်လၢတၢ်စုတၢ်ကဝဲၤမ့ၢ်ဂ့ၤ, ဒီးတၢ်လဲၤအိၣ်သကိး အဝဲဒၣ်ထံကီၢ်လၢအတၢ်ဒုးတၢ်ယၤတအိၣ်ဘၣ်မ့ၢ်ဂ့ၤ, သူၣ်ထီၣ်ဝဲဒၣ် partnership ကလီၤသူတၢ်ကတိၤနီၤ, คู่สัญญาသ့ၣ်တဖၣ် လၢကကဲထီၣ်ပှၤလၢအမၤလဲၢ်မၤဆါတၢ်ဒီးအီၤ အဝဲန့ၣ်တရူးန့ၢ်တၢ်ခွဲးတၢ်ယာ်လံ, တရူးတမၤတၢ်ဒုးဘၣ်. တရူးန့ၣ် ကျဲးစၢး တၢ်ဒုးဒီး အဝဲဒီးအဂံၢ်အဘါဒီး အအိၣ်လၢပှဲၤမး, ဒီးကဲဝဲဒၣ်ထံကီၢ်လၢဒိၣ်စိဒိၣ်ကမီၤတဘ့ၣ် လၢကီၢ်အ့ရှါပူၤ ဒိၣ်ကတၢၢ်လီၤ. ပကတဲမးလၢဟီၣ်ခိၣ်ဒီဘ့ၣ်န့ၣ် နီၣ်ဂံၢ်သၢဧါ နီၣ်ဂံၢ်ခံဧါလၢန့ၣ်ညါနီၤ. နီၢ်ကီၢ်န့ၣ် ဂီၤမီၢ်တကိးဒီပုၢ်ဒီဝဲၢ်နီၤ ပမ့ၢ်ကွၢ်လၢတၢ်အိၣ်ဖျါလၢမုၢ်မဆါတနံၤညါ ပကထံၣ်ဘၣ်လၢ Europe သ့ၣ်တဖၣ်န့ၣ် ပျံၤဘၣ်ဝဲဒၣ် ပတဲမးကီၢ်အမဲရကၤမ့ၢ်ဂ့ၤ ဒီးထံကီၢ်လၢအအိၣ်လၢ Europe န့ၣ် အဝဲသ့ၣ်ဘၣ်ယိၣ်ဘၣ်ဘှီဝဲဒၣ်လၢတရူးန့ၣ် အကပၢဟီၣ်ခိၣ်ဒီဘ့ၣ်ဘၣ်ဃးလၢတၢ်ဖိတၢ်လံၤဒီး တလိၣ်ဘၣ်ယိၣ်လၢၤဘၣ် အလဲၤလံ မ့ၢ်အလဲၤပတီၢ်တုၤလဲၣ်ဒုးတသ့ၣ်ညါဘၣ် အဘျီထံကီၢ်ကါဃၢၤအမဲာ်ညါကဒၣ်ယၢၢ် ဘၣ်ဃးလၢတၢ်သူတၢ်စွဲတၢ်သူၣ်ထီၣ်ခိၣ်နူာ် ခိၣ်နူာ်အတၢ်ဆိကမိၣ်လၢတ့ထီၣ်တၢ်ဖိတၢ်လံၤတမံၤဂ့ၤတမံၤလၢဖိသၣ်ဂီၢ်လၢပှၤသးပှၢ်ဂီၢ်ဧါနီၤ, တုၤဒၣ်လဲာ်ခါအံၤန့ၣ် ကသံၣ်ခးဒၢလၢပှၤဝံလၢချၢအိၣ်ဒီးစဲးမ့ၢ်ဂ့ၤ အိၣ်ဒီး battery မ့ၢ်ဂ့ၤ လၢပှၤကစၢၢ်ခိၣ် ယိၤကီၢ်ပှ့ၤဝဲဒီဒူၣ်ဒီထၢဒီးသိအိၣ်ဝဲမုာ်န့ၣ် အဝဲန့ၣ်မ့ၢ်စ့ၢ်ကီးတရူးအတၢ်လီၤနီၤ. ပကတဲမးဒ်န့ၣ် တၢ်ဖိတၢ်လံၤအါမံၤလၢအနုာ်လီၤလၢယိၤကီၢ်ဒီးအပှ့ၤဒီးတဒိၣ်ဘၣ်, ပှၤဖှီၣ်ဒီးပှ့ၤန့ၢ် ပှၤကဲဒိၣ်ဒီးပှ့ၤန့ၢ်ဒီး သိအီၣ်သ့ဒ်သိးသိးန့ၣ် အဝဲမ့ၢ်စ့ၢ်ကီးတရူးအတၢ်နီၤ. အဝဲဒၣ်န့ၣ် ထံကီၢ်ဂၤမ့ၢ်တြီဘၣ်ဆၣ်သနာ်က့န့ၣ် အဝဲဒၣ်န့ၣ် ကျဲးစၢးမၤဝဲဒၣ်တမျိုးက့နၤ, မၤဝဲဒၣ်လၢပှၤလၢအလိၣ်ဘၣ်သူလိၣ်ဘၣ်စွဲ လိၣ်ဘၣ်ပှ့ၤတၢ်န့ၣ် ကစဲးအဝဲသ့ၣ်အတၢ်ဖိတၢ်လံၤ အဝဲန့ၣ်မ့ၢ်တၢ်လၢ ပတဲဒ်လဲၣ် လူၤန့ၢ်ပှၤကမျၢၢ်အသး ပှၤစိစၢၤအသး, အဒိနမ့ၢ်ဖဲးအီၣ်ဃုာ်ဒီး အဝဲသူၣ်ထီၣ်န့ၢ်နၤတၢ်ပီးတၢ်လီတခါလၢ ဘၣ်ဃးလၢ electric အတၢ်ပီးတၢ်လီလၢနကသူအီၤလၢနဖဲးအီၣ်ဃုာ်အဂီၢ်န့ၣ်, နမ့ၢ်မၤအီၣ် မုၢ်ကျိၤဝဲၤကွာ်လၢကါဃၢၤဒီး အဝဲထုးထီၣ်န့ၢ်နၤလၢအကြၢးဝဲဘၣ်ဝဲန့ၣ် ပှၤတရၢဒီးအခိၣ်နူာ် တၢ်ပှၤနီၣ်ဂံၢ်အါယ့ၢ်ဧၢနီၤ. ဒီးအကတၢၢ်တထံၣ်လီၤ ယကတဲမး ကတၢၢ်တထံၣ်န့ၣ် ဖဲ Europe ကျဲးစၢးမၤတၢ်ဒုးတၢ်ယၤဒီးပာ်ဖျါထီၣ်အတၢ်စိတၢ်ကမီၤအခါန့ၣ် တရူးကျဲးစၢးမၤဒိၣ်ထီၣ်အမုၢ်ကျိၤဝဲၤကွာ် ကွ့ၢ်ကွ့ၢ်စ့ၢ်ကီးန့ၣ်လီၤ. အဆၢကတီၢ်ဖဲ Europe မ့ၢ်ဂ့ၤ ကီၢ်အမဲရကၤမ့ၢ်ဂ့ၤ ထံကီၢ်လၢကီၢ်မုၢ်နုာ်မ့ၢ်ဂ့ၤ မၤတၢ်ဒုးတၢ်ယၤဒီးလီၣ်ဖျါထီၣ်ဝဲတၢ်စိတၢ်ကမီၤဘၣ်ဃးလၢ ကျိမ့ၢ်ဂ့ၤ drone မ့ၢ်ဂ့ၤ ကဘီယူၤပတီၢ်အိၣ်မ့ၢ်ဂ့ၤန့ၣ် ဖဲန့ၣ်အဆၢကတီၢ်န့ၣ် တရူးန့ၣ် ပာ်ဖျါထီၣ်စ့ၢ်ကီးဝဲအတၢ်သ့တၢ်ဘၣ်လၢ အတၢ်နုာ်လီၤဆါတၢ်လၢမုၢ်ကျိၤဝဲၤကွာ်သ့ၣ်တဖၣ်လၢထံကီၢ်လၢဟီၣ်ခိၣ်ဒီဘ့ၣ်န့ၣ်လီၤ. အဝဲဒၣ်န့ၣ် ပဲာ်ထံနီၤဖးလိာ်ကွဲပၠးနီၤ ကဘၣ်ဝဲတနီၤ ကကမၣ်ဝဲတနီၤ စ့ၢ်ကီး နာ်က့တလိၣ်ဘၣ် တမ့ၢ်လၢ ပအိၣ်ဃူပှၤနီတပၤဘၣ် တၢ်ကမၤသးန့ၣ် ဘၣ်မၤသးလီၤ. တနီၤနီၤဒီး ထံကီၢ်ကါဃၢၤဒီး ကဒိၣ်စိဒိၣ်ကမီၤလၢကျိချံမျိာ်သၣ် ကဒိၣ်စိဒိၣ်ကမီၤလၢတၢ်ကူၣ်ဘၣ်ကူၣ်သ့အကျိၤကါဃၢၤ, တနီၤနီၤကဒိၣ်စိဒိၣ်ကမီၤလၢတၢ်သူတၢ်စွဲဒီးတၢ်ဖိတၢ်လံၤလၢအဆါဝဲန့ၣ် ကဒိးန့ၢ်ဘၣ်ကျိၣ်စ့အါအါဂီၢ်ဂီၢ်. အဃိသတးန့ၣ် ဒ်သိးအံၣ်စရ့လးဒီး အဝဲဒိၣ်စိဒိၣ်ကမီၤဝဲတခါလၢ အအိၣ်ဒီးတၢ်သ့တၢ်ဘၣ်လၢတၢ်ဒုးတၢ်ယၤန့ၣ် ထံၣ်ဧါနီၤ တဒ်သိးဘၣ်. အဃိသတးန့ၣ် ပကွၢ်တဝၢ်မး ခါဆူညါ ယဲဒၣ်န့ၣ် ယဟဲ က့ၤထံၣ်ပှၤတၢ်ကစီၣ်မ့ၢ်လီၤဆီလီၤလး ပှၤမ့ၢ်တဲဝဲတလီၢ်လီၢ်တလီၢ်လီၢ်န့ၣ် ယအဲၣ်ဒိးဟဲပဲာ်ထံနီၤဖး လၢယကစၢ်ဒၣ်ဝဲ အတၢ်ထံၣ်မး ယဆိကမိၣ်သးဒီပုၢ်ဝဲၢ်တဘျုးဂၤလၢကထံၣ်ဃုစ့ၢ်ကီး ဒီးတဘျုးဂၤလၢတထံၣ်ဃုဘၣ်စ့ၢ်ကီးန့ၣ်လီၤ. OK ဧါနီၤ မ်တၢ်ထံၣ်တၢ်တီလၢအဒိၣ် သံတသ့အိၣ်ဖျါဘၣ်တဂၤ အံးလီၤကွၢ်လီၤဒီပုၢ်ဝဲၢ် ဒီးကဟ့ၣ်ဂံၢ်ဘါ ဒီးကဒုးပူၤဖျဲးလၢတၢ် ခိၣ်စူၤကနၣ်အ့ၣ် တၢ်ဟဲတဘၣ်က့ၤတလိၤဘၣ်သ့ၣ်တဖၣ်, ယကွၢ်ယမဲာ်ဒုးကလီၤညွၣ်စဲးဖိ, ဒီးယခးကသံၣ်န့ၣ် ခံနံၤစဲးတဲလံဒီး ပှၤနးဒိၣ်မးလီၤ နၢဘၣ်ခိၣ်သၣ်ဃံဆါ, နာ်က့ခီဒီးလၢတၢ်ဖံးအီၣ်မၤအီၣ်ကျိၤဒီးပဘၣ်မၤ, နာ်က့တၢ်ဒီသဒၢဒုးကနၤ နာ်က့ခီဒီး ကသံၣ်တဖၣ်အံၤဒီး နဒီသဒၢနာ်က့ ကဘၣ်ဒိနတၢ်အိၣ်ဆူၣ်အိၣ်ချ့, ဒီးဘၣ်အီက့ၤ တၢ်လၢအထုးတၢ်စုၣ်တၢ်ပျၢ်သ့ၣ်တဖၣ်, ကသံၣ်ကသီလၢအချီသ့ၣ်တဖၣ်, OK ယၤနီၤ ယူးယီၣ်ပာ်ကဲဒီပုၢ်ဝဲၢ် အိၣ်ဆူၣ်အိၣ်ချ့လဲၤထီၣ်လဲၤထီဘၣ်ဆိၣ်ဂ့ၤ, တုၤလၢတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲအါ, တၢ်ဘျုး.